ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါန့ၣ် အဲၣ်ဒိးပာ်ဖျါန့ၢ်သုတၢ်ကစီၣ်တစဲးဖိမ့ၢ်နီၤ. တၢ်ကစီၣ်န့ၣ် အဝဲဒၣ်မ့ၢ်ဝဲဒၣ်ဖဲလၢသုးက့တၢတကပၤ စးထီၣ်လၢအဝဲဒၣ် KNDO လၢသုးက့တၢတကပၤ ထုးထီၣ်ပာ်ဖျါလီၤ ပာ်ဖျါထီၣ်ဝဲဒၣ်လံာ်ဘိးဘၣ်ရၤလီၤ စးထီၣ်ဖဲဝံၤလီၢ်ခံန့ၣ် ဒ်သိးဒီးပယီၤသုးမုၢ်ဒိၣ် ပယီၤသုးသ့ၣ်တဖၣ်န့ၣ် ကဂုၤက့ၤလီၢ်ခံဒီး ကဟးထီၣ်ဝဲဒၣ်လၢသဝီပူၤမ့ၢ်ဂ့ၤ သ့ၣ်တဖၣ်မ့ၢ်နီၤ. အဃိန့ၣ် တုၤလၢမုၢ်နံၤမုၢ်သီဘၣ်သၢသီဝံၤအလီၢ်ခံဒီး ကမျၢၢ်သ့ၣ်တဖၣ်ဃ့ၢ်အိၣ်ကဒုသး ဒီးပယီၤသ့ၣ်တဖၣ်ဒုးလၢ BGF သ့ၣ်တဖၣ်ဒီးတဃ့ၢ်လၢသဝီပူၤမ့ၢ်နီၤ. အဃိန့ၣ် သနာ်က့န့ၣ် အဝဲသ့ၣ်တဃ့ၢ်ဝဲဒၣ်လၢသဝီပူၤဘၣ်. သနာ်က့န့ၣ် အဝဲသ့ၣ်န့ၣ် ပယီၤလၢ BGF သ့ၣ်တဖၣ်ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ် လီၤဝဲဒၣ်လၢသဝီပူၤ လၢတးပီသဝီ ဒီးဟံၣ်ဒုးအူအီၣ်ဝဲ မ့ၢ်သၢဖျၢၣ်ဘၣ်ဒီး ယဆိကမိၣ်ဒ်န့ၣ် ဘျီဒီးဖဲန့ၣ်အီၤဒုးဘၣ်တီၤဖဲလၢကမျၢၢ်သ့ၣ်တဖၣ်ဟဲက့ၤ ကွၢ်ဆၣ်ဖိကီၢ်ဖိ ဟဲက့ၤဘုၣ်အီၣ်ဆၣ်ဖိကီၢ်ဖိ ဒီးဟဲက့ၤကွၢ်အဝဲဒၣ်ထွဲဟံၣ်ဃီမ့ၢ်နီၤ. ဖဲန့ၣ်န့ၣ် ထံၣ်ဝဲဒၣ်လၢ ဒုၣ်ဒါသ့ၣ်တဖၣ်ခးလီၤဝဲဒၣ်ကျိဖးဒိၣ်ဒီးဟံၣ်အူအီၣ် ဘၣ်ဖဲန့ၣ်သၢဖျၢၣ်ဖဲန့ၣ် ယတယာ်န့ၣ်မ့ၢ်နီၤ. ဒီးအဝဲသ့ၣ်ဟဲက့ၤ တီၢ်လီၤပံၤဝဲဒီးတၢ်လီၤပံၤဝဲ လၢအဝဲတၢ်လီၢ်တတီၤန့ၣ် ပယီၤန့ၣ် ခးလီၤဝဲဒၣ် ကျိဖးဒိၣ်လၢသဝီပူၤ နာ်က့န့ၣ် အပိၢ်ဖးအိၣ်တနီၤ ဒီးလၢ အတပိၢ်ဖးန့ၣ်အိၣ်ဝဲဒၣ်တနီၤ. ဖဲန့ၣ်အီၤဒုးန့ၣ် ခဲကနံၣ်အံၤဒုးကပဲာ်သုတၢ်အိၣ်မူဖဲ အဝဲလီၢ်ခံမ့ၢ်နီၤ. ခဲကနံၣ်အံၤဒုးအိၣ်ဝဲဒၣ် ယတဲဒုးသ့ၣ်ညါသုလၢသုကသ့ၣ်ညါဝဲဒၣ် လၢသုးက့တၢလၢ ပယၣ်ရီကရူၢ် ဒီးအဝဲဒၣ် တးပီကရူၢ်တကပၤမ့ၢ်နီၤ ဒီးကမျၢၢ်တၢ်ဃ့ၢ်မှံဟးဖျိးသ့ၣ်တဖၣ်မ့ၢ်နီၤ ဒီးဒုၣ်ဒါတၢ်ခးလီၤတၢ်လၢသဝီပူၤသ့ၣ်တဖၣ် ဒီးကမျၢၢ်ထံၣ်ဘၣ်ဝဲဒၣ်တၢ်ကီတၢ်ခဲတၢ်မနုၤသ့ၣ်တဖၣ်လဲၣ်. အဂၤတခါန့ၣ် ပထံၣ်ဘၣ်ဝဲဒၣ်လၢ ကမျၢၢ်တၢ်ဃ့ၢ်မှံဟးဖျိးအကျါန့ၣ် ပှၤဃ့ၢ်မှံဟးဖျိးန့ၣ် ကအိၣ်ဝဲဒၣ် 7000 8000 အဘၢၣ်စၢၤဖဲန့ၣ်မ့ၢ်နီၤ. ဘၣ်မနုၤလဲၣ် တၢ်ဒုၣ်ဒါတၢ်ဟူးတၢ်ဂဲၤ ဆူၣ်ဆူၣ်ကိၤကိၤအဃိန့ၣ် နကဟးထၢစရီဒီးနထီတချုးဘၣ် ဒီးနကထၢအီၤလီၤတံၢ်လီၤဆဲး နထၢ နကဟးခဲလၢာ်တၢ်လီၢ်ခဲလၢာ်နဟးတဘူးယီၤမ့ၢ်နီၤ ခီဖျိလၢတၢ်ဒုးတၢ်ယၤအိၣ်အဃိန့ၣ်မ့ၢ်နီၤ. သနာ်က့ဒ်န့ၣ် ဖဲတၢ်လၢယကပာ်ဖျါသုသ့တနီၤန့ၣ် ကပာ်ဖျါန့ၢ်သု လၢဘၣ်ဃးလၢဟံၣ်အူအီၣ်မ့ၢ်ဂ့ၤ သက်သေအထောက်အထားသ့ၣ်တဖၣ် ကျိဖးဒိၣ်လီအချံသ့ၣ်တဖၣ် ဒီးကျိဖးဒိၣ်ပိၢ်ထီၣ်အချံ လၢအိၣ်တီၢ်သ့ၣ်တဖၣ် အက့အခီသ့ၣ်တဖၣ်မ့ၢ် ယကဒုးနဲၣ်ဖျါသုဒီးဟံၣ်အူအီၣ်တနီၤ ဒီးဖဲန့ၣ်အီၤဒ်န့ၣ် ပပှၤလၢအအိၣ်လၢသုးက့တၢတဖၣ်လဲၤနုာ်လီၤဒီး လဲၤဒိတၢ်အိၣ်မူအိၣ် ဒီးဒိတၢ်ဂီၤတၢ်ဖီၣ်အိၣ် ဒီးတၢ်ဝဲတနီၤအီၤဒ်ဒီး ယကဆှၢဝဲဒၣ်လၢတၢ်ကစီၣ်သန့တနီၤ ဒီးယဲယၤအီၤဒ်ဒီး ယကတဲဖျါဝဲဒၣ် တၢ်ဂ့ၢ်တဆံးတက့ၢ်လၢယသ့ၣ်ညါထွဲ ဒီးဝံၤလီၢ်ခံန့ၣ် ယခဲအံၤဒီးယအိၣ်ဒီးတၢ်ကတဲာ်ကတီၤသးတခါလၢယဟံးတၢ်ဆၢကတီၢ် ဒီးယကနုာ်လီၤ interview ဝဲဒၣ်သရၣ်လၢ အလဲၤနုာ်လီၤကွၢ်ဝဲဒၣ်ပှၤဆါမ့ၢ်ဂ့ၤ ဒီးလဲၤဃုကွၢ်ဝဲဒၣ် ကမျၢၢ်တၢ်အိၣ်သးဒ်လဲၣ် အိၣ်ဒ်လဲၣ် အီၣ်ဘၣ်ဒ်လဲၣ် မံဘၣ်ဒ်လဲၣ် ဒီးအိၣ်ဆူးဘၣ်ဝဲဒ်လဲၣ်မ့ၢ်နီၤ တၢ်လၢအလိၣ်သ့ၣ်တဖၣ်အဖီခိၣ်န့ၣ်မ့ၢ်နီၤ. ခဲခဲအံၤဒ်န့ၣ် ခိးဒိကနၣ် ခဲအံၤန့ၣ် ယကရၤလီၤဝဲဒၣ် ယသကိးလၢအအိၣ်ဝဲဒၣ်လၢသုးက့တၢတဂၤ လၢအလဲၤနုာ်လီၤလၢနီၢ်ကစၢ် လၢထံၣ်ဘၣ်လၢမဲာ်သၣ်ချံဒီးပလၢၢ်ဘၣ်လၢအနီၢ်ကစၢ်ဒၣ်ဝဲန့ၣ်လီၤ. ခဲအံၤခိးဒိကနၣ်ဘၣ်တက့ၢ်. မ့ၢ်တနံၤအံၤပကွဲမုာ်ဝဲဒၣ်ဒ့ဖိလၢအအိၣ်ဒၣ်လၢသုးက့တၢတကပၤမ့ၢ်နီၤ. အဲၣ်ဒိးမၢအဝဲ update န့ၢ်ဝဲတၢ်အိၣ်သးတစဲးဖိဘၣ်ဃးလၢသုးက့တၢ စးထီၣ်လၢအဝဲဒၣ်တၢ်ထုးထီၣ်လံာ်တက့န့ၣ်ဝံၤအလီၢ်ခံန့ၣ် အဝဲ ဘၣ်ဃးလၢ တၢ်အိၣ်သးမၤသးဒ်လဲၣ်လၢန့ၣ်တကပၤန့ၣ် လၢဒုးယၤတက့န့ၣ် ဖဲန့ၣ်ကလါစးထီၣ်န့ၣ်သးလၢလံာ် သုးရ့ၣ်ကီၢ်ဆၣ်ထုးထီၣ်လံာ် သုးက့ကီၢ်ရ့ၣ်ထုးထီၣ်လံာ် ဒ်ယဖၢခိၣ်အီၤဒ်န့ၣ် အဝဲဒ်သိးပ ဟီၣ်ကဝီၤဖဲ ဟီၣ်ကဝီၤဖဲပူၤလၢကီၢ်ဆၣ်ဟီၣ်ကဝီၤပူၤဒီးအိၣ်ဝဲဒၣ် သုးကလၢၤခံဖျၢၣ်မး မ့ၢ်လၢဖဲဘီနီၢ်ကြီအိၣ်သုးကလၢၤခံဖျၢၣ် ဝဲလ့က့ဖျၢၣ် တးပီဖျၢၣ်အဃိသတးန့ၣ် တၢ်ထုးထီၣ်န့ၢ်လၢ 23 သီ လၢ 2024 နံၣ် လၢ 21 န့ၣ် ကဘၣ်ဟးထီၣ်ဝဲစခါ ကဘၣ်ဟးထီၣ်ဝဲသုးကလၢၤ တဟးဝဲဘၣ်အဃိသတးန့ၣ်ဒီး ပဝဲဒၣ်လၢ ပဝဲဒၣ်ပ KNDO လၢဘၣ်မူဘၣ်ဒါသ့ၣ်တဖၣ်ဒီး ဟူးဂဲၤထီၣ်ဝဲယ့ၣ်လီၤ. အဃိသတးန့ၣ် ဖဲတၢ်ဟူးတၢ်ဂဲၤဖၢခိၣ်အီၤဒ်န့ၣ် စးထီၣ်ဝဲ 23 သီန့ၣ် ပပှၤထံၣ်ဝဲအိၣ်ကမျၢၢ်အီၤဒ် အဝဲဒၣ်သုးလီၢ်သုးကျဲ ဘၣ်ဟးစံၣ်လၢတၢ်လီၢ်လၢအဂၤတနၤန့ၣ် စံၣ်လၢတပှီၤပူၤလၢ ကဲပျါကလိကျါ ဒီးလၢထံက့ကွၢ်ကၠီ တနီၤန့ၣ်ဟးစံၣ်ဝဲလၢဝၤတဝီ တနီၤန့ၣ်လဲၤစံၣ်လၢဂ့ၢ်ပူၤအိၣ်တနီၤ တနီၤန့ၣ်လဲၤဟးစံၣ်ဖဲတဟံးတဘိဖဲ တၢ်မၤလီၢ် အစ့ဒဲသ့ၣ် အကျိၤဒဲသ့ၣ်စံၣ်ဖဲန့ၣ် အိၣ်ဘၣ်ဒိၣ်လီၤ. အဃိသတးန့ၣ် ပက့ၤကွၢ်ဝဲဒၣ်လၢ တၢ်လီၢ်ခံတီၤအံၤလၢကရူၢ်ခံဘ့ၣ် အပကရူၢ်ဒီး ပျဲၢ်ရီကရူၢ်အံၤဒီး ပက့ၤကွၢ်ပတုာ်ကီၢ်ဖိဒီး စံၣ်ဝဲလၢာ်ညီဃၣ်ဃၣ်လီၤ. တၢ်ပီကရူၢ်န့ၣ် သဝီသၢဖျၢၣ်, တၢ်ပီကရူၢ်သဝီသၢဖျၢၣ်န့ၣ် ပထံဖိကီၢ်ဖိကမျၢၢ်အီၤဒီး စံၣ်လဲၤကၠီလီၤ. ယမ့ၢ်က့ၤကွၢ်ကဒါသးလၢတနံၤညါယလူၤဃု သ့ၣ်အရ့ၣ်သီ သ့ၣ်တဖၣ်န့ၣ် ဆိကမိၣ်ဒီး တၢ်ပူၤတၢ်ဖုးအိၣ်ဒံးအဃိ ဟဲက့ၤဝဲတသ့ဒံးဘၣ်. ဖဲအံၤန့ၣ် ပထံၣ်ဘၣ်လၢ အသ့ၣ်ဟး တၢ်ကီတၢ်ခဲဒုးအိၣ်ဒီဒူၣ်, လၢထံခုကီၢ်စဲၣ်အိၣ်လၢမနုၤဒုမနုၤဒုဒီး ဖိဒံဒီးဖိသၣ် ဒီးအိၣ်ဖျဲၣ်ဒီးဖိဒီးလၢ ဖးကံၣ်န့ၣ် အိၣ်ဖျဲၣ်ဒီးဖိဒီးတနီၤ ဝဲလၢတၢ်အိၣ်ဆူၣ်အိၣ်ချ့တကပၤန့ၣ် တၢ်ကီတၢ်ခဲဒီဒူၣ် လၢကသံၣ်လၢကသီ အိၣ်ဃဲၤဒီးလၢတၢ်အီၣ်တၢ်အီအကျါ ဟးက့ၤလၢဟံၣ်ဃီတဘိဧါန့ၣ် တၢ်ကီတၢ်ခဲဒီဒူၣ်အဃိသတးန့ၣ် ပထံၣ်ဘၣ် ပထံဖိကီၢ်ဖိဟးအိၣ်ယဲန့ၣ် တၢ်ကီတၢ်ခဲလၢအဂီၢ်တပူၤညါလီၤမး အန့ၣ် ပကွၢ်လၢဟီၣ်ကဝီၤခံခါလဲၣ် ကရူၢ်ခံဘၣ်လဲၣ် လ့က့ၣ်စ့ၣ် လ့က့ၣ်အီၤ တၢ်ပီ အဝဲဒၣ်ကရူၢ်ခံဘ့ၣ်န့ၣ် အကဲဒၣ်အဒ်သိးသိးလီၤမး အဃိသတးန့ၣ် ပထံဖိကီၢ်ဖိဆိကမိၣ်အီၤဒ်လၢ တၢ်ကီတၢ်ခဲတဘျီညါအံၤန့ၣ် အသ့ၣ်ကလိၣ်အတၢ်မၤစၢၤဒ်အကလုာ်ကလုာ်လီၤ. အဃိသတးန့ၣ် ဒ်သိးပှၤဟီၣ်ကဝီၤတၢ်အိၣ်သးဖဲပအိၣ်ဃဲၤဒီး ပှၤဟီၣ်ကဝီၤဘၣ်မူဘၣ်ဒါ သ့ၣ်တဖၣ်ဒ်တၢ်ရဲၣ်တၢ်ကျဲၤဒ် ကျဲၤဝဲန့ၣ် ကအိၣ်တနီၤ တၢ်မၤဟီဒ်ပှၤတစးကအိၣ်ဝဲလၢ တၢ်သ့အိၣ်တလီၤဒ်ကျဲၤသကိးမၤသကိးကအိၣ်တနီၤလီၤမး. အဃိသတးန့ၣ် ပက့ၤကွၢ်ဒီးတၢ်အိၣ်သးဒီး 23 သီ တုၤလၢ 27 သီဒ် ပထံဖိကီၢ်ဖိဒ်စံၣ်ညီကလဲာ်ညီဃၣ်ဃၣ်လီၤ လၢကရူၢ်ခံဘ့ၣ်န့ၣ် မ့ၢ်မ့ၢ်မ့ၢ် အဝဲဒၣ်လၢ အဝဲဃ့ၢ်ဝံၤအလီၢ်ခံအမး ဒုၣ်ဒါတကပၤလၢ အဝဲဒၣ် KNLA တကပၤဒု လၢ KNDO တကပၤဒုန့ၣ် တၢ်ခးလိာ်သးအိၣ်ထီၣ်တဘျီဘျီယၤ မ့ၢ်အိၣ်တပျီဒ်မး မ့ၢ်စးထီၣ် မ့ၢ်စးထီၣ်လၢ 23 သီတနံၤ တုၤဘၣ်လၢ 27 သီအံၤဒီး ပက့ၤကွၢ်ကဒါက့ၤအီၤဒီး တနံၤ စးထီၣ် 23 သီဟါခီန့ၣ်ဒီး ပတတဲလၢလၢအနၣ်ရံၣ်လၢၤဘၣ်, ပတတဲလၢလၢအဝဲတၢ်ဆၢကတီၢ်လၢၤဘၣ်, တနၤန့ၣ် 23 သီန့ၣ် တနၤန့ၣ်ပှၤခးအီၤခံဝီသၢဝီ, ပစခါခံလွဲၢ်လီၤမး, လၢလ့က့ၣ်စခါအီၤ တၢ်ပီစခါအီၤ, တနၤန့ၣ် ပလဲၤခးအီၤခံဝီသၢဝီ, ဒီးလၢမုၢ်ဆါခီဒီးလၢ 27 သီမုၢ်ဆါခီ မုၢ်နၤခီ ပှၤခးအီၤဒီနံၤလဲၣ် မ့ၢ်က့ၤကွၢ်ဃဲန့ၣ် ခးကိးနံၤဒဲးလီၤ, တနံၤခံဝီသၢဝီ မုၢ်နၤခီန့ၣ် ပှၤခးဒီး ခံဝီသၢဝီ တနံၤခံဝီသၢဝီ တၢ်မ့ၢ်ပှၤခးအီၤနာ်က့ၤ တမ့ၢ်လၢပှၤထီၣ်ခးတဖိအီၤန့ၣ်ဘၣ်မး, လဲၤခးအီၤဒီးပှၤကွံာ်အီၤလီၤဒီး drone ပှၤလဲၤကွံာ်လီၤအံၤန့ၣ်မး, အဃိသတးန့ၣ် အသ့ၣ်သ့ၣ်အီၤဒီး အိၣ်ကနၣ်တၢ်လၢအစခါဝဲန့ၣ်ကဲန့ၣ်လီၤ, ဖဲဝဲဒၣ် ဖဲ 24 သီတနံၤန့ၣ် 24 သီတနံၤန့ၣ် အဝဲဒၣ် ပလဲၤခးအီၤဘျီန့ၣ် ပပှၤလဲၤခးအီၤဘျီန့ၣ် အဝဲဒၣ် အသ့ၣ်အိၣ်လၢစခါဘျီန့ၣ် ခးကၠိဒၣ်ကျိဖးဒိၣ်န့ၣ် ခးကၠိဒၣ်ကျိဖးဒိၣ်န့ၣ် လီၤတဲာ်ဘၣ်လၢသဝီပူၤန့ၣ် ဖဲလ့က့ၣ်သဝီန့ၣ် လ့က့ၣ်သဝီန့ၣ် လဲၤခးလီၤတဲာ် လီၤတဲာ်လၢသဝီပူၤန့ၣ် ကျိဖးဒိၣ်သၣ်သၢဖျၢၣ်န့ၣ် အတပိၢ်ဝဲတဖျၢၣ် အပိၢ်ခံဖျၢၣ် လၢအပိၢ်ခံဖျၢၣ်အီၤန့ၣ် ဘၣ်ဝဲဒၣ် အဝဲဒၣ်ပှၤဟံၣ်န့ၣ်သၢဖျၢၣ်မး ဘၣ်ဝဲဒၣ်ပှၤဟံၣ်သၢဖျၢၣ်န့ၣ် အခိၣ်သၣ်ဃံလီၤပှီၤ ဝဲဃဲဒၣ်န့ၣ်လၢဟံၣ်အကပၤန့ၣ် လီၤပှီၤဟံၣ်လီၢ်ခံ ဘၣ်ဒီးပှၤတပၢၤသ့ၣ်ဒီး မနုၤသ့ၣ်တဘ့ၣ်လီၤခီသ့ၣ်အိၣ်ဒီဒူၣ်ညါ အဃိသတးန့ၣ် ဖဲန့ၣ် အပိၢ်ခံဖျၢၣ်န့ၣ် RPG တဖျၢၣ်ဒီး အဝဲဒၣ် 60 မမ န့ၣ်တဖျၢၣ် ဘၣ်တပိၢ်ဝဲတဖျၢၣ်န့ၣ် ခွ့ဖိ အတပိၢ်ဘၣ် အလီၤတဲာ်လၢ ဘူးလိာ်သးလီၤ ကျိသၣ်လၢလီၤတဲာ်န့ၣ် အတပိၢ်ဝဲန့ၣ် ဘၣ်ဝဲဟံၣ်သၢဖျၢၣ်န့ၣ် ဟံၣ်သၢဖျၢၣ်န့ၣ် အဘူးလိာ်သးလီၤမး န့ၣ်ဖဲ 24 သီ ဝံၤဃဲဒၣ်န့ၣ် ဖဲ 26 သီမဟါကန့ၣ် အဝဲခးထီၣ်ဒီးဝဲဒီး ခးထီၣ်န့ၣ် လီၤတဲာ်ဒီး ဘၣ်ဝဲဒၣ် ဖဲလ့က့ၣ်န့ၣ်က့လီၤ ဘၣ် လီၤတဲာ်ဘၣ်ဝဲ ဟံၣ်တဖျၢၣ်န့ၣ် ကဲထီၣ်လၢကၠီ ကဲထီၣ်လၢဟဲဝဲလၢလၢဝဲဒီး နဃိ ဃဲလီၤဒီးဝဲ ဝဲဟံၣ်ကဲထီၣ်ယဲန့ၣ်ဘျီဒီး ထံၣ်လီၤဒီးဝဲလဲၤပြံးဝဲ ဖဲန့ၣ်အီၤဒီး ထံကမျၢၢ်အိၣ်ဘူးယံၤ ထံကမျၢၢ်အိၣ်ဘူးလီၤဒီး အဝဲလဲၤ တုၤထီၣ်န့ၣ်ထံလၢထံကမျၢၢ်အိၣ်လီၤဒီး အဝဲဒၣ်မၤ မၤလီၤပံးဝဲမ့ၢ်ဝဲန့ၣ် ဝဲဟံၣ်လၢအဝဲဒၣ်ကဲထီၣ်တဖျၢၣ်န့ၣ် ဟံၣ်အိၣ်ဘူးလိာ်သး ဟံၣ်အိၣ်ဘူးလိာ်သးအိၣ်ခံဖျၢၣ် ဟံၣ်အိၣ်ဘူးလိာ်သးခံဖျၢၣ်န့ၣ် မ့တမ့ၢ်န့ၣ် ခံဖျၢၣ်မးတကးဘၣ် အဂၤန့ၣ်အိၣ်ဘူးလိာ်သးဒီဒူၣ်ဒံး တၢ်ဖီလာ်အဘူးကးကးန့ၣ်အိၣ်ခံဖျၢၣ် မ့တမ့ၢ်အဒ်အဝဲပှၤမ့ၢ် ပှၤလၢက့ၤဘုၣ်လီၤထီၣ်ဆီဆီဘၣ်န့ၣ် မ့ၢ်တအိၣ်ဘၣ်ဒ်ကဲထီၣ်လၢကၠီ ကဲထီၣ်ဒ် တကဲတၢ်ခံဖျၢၣ်န့ၣ်တကးဘၣ် ကဲတွဲဒ်ထံၣ်လၢကၠီ တၢ်လ့က့ၣ်တဝါတၢ်ဝဲဟံၣ်အိၣ် ခိၣ်သးဃံဘုတၢ်လီၤသးယၢ်ခီယၢ်ခီယၢ်ခီဒၣ် တထူၣ်ဆါဒီးအဝဲဒၣ် ပှၤအိၣ်လၢ ဘၣ်ကီဘၣ်ခဲဒဲကဝီၤ ပှၤဟံၣ်ခိၣ်ဘုတၢ်လီၤသးယဲန့ၣ် အဃိသတးန့ၣ် အဝဲဒၣ်ဟံၣ်ခိၣ်န့ၣ် အကဲထီၣ်မဟါကတဖျၢၣ်ဒီး လၢအဝဲတနံၤအံၤန့ၣ် ပျီဒိၣ်လီၤတဲာ်န့ၣ် အဝဲန့ၣ်တကဲထီၣ်ဘၣ် အဝဲန့ၣ် လၢ ဟးတၢ်ဟးတိၢ်ဟးဝးကပီၤကပာ်ဖျိဘၣ်ဒိဘၣ်ထံးယဲန့ၣ်လီၤ. တခါန့ၣ် ပတသ့ၣ်ညါလီၤတံၢ်နီတဂၤဒံးယဲဘၣ် ခဲခါအံၤန့ၣ် ဘၣ်မနုၤဃိလဲၣ် ပလဲၤဃုသ့ၣ်ညါလၢအဘူးတံၢ်လၢပှၤကအိၣ်ဘူးအိၣ်တံၢ်ဖဲန့ၣ်သ့ၣ်တဖၣ်ဒီး တၢ်တအိၣ်နီတဂၤဒီး အိၣ်ဒုၣ်ဒါကယၢ်ကဒဲဒဲ နကးတလၢလီၤ. နကးနာ်က့ အဝဲတဲပၠးနၤဝဲလီၤ. အဃိသတးန့ၣ် လၢပဝဲဒၣ်အီၤဒီး ပကအိၣ်လၢနခးတယာ်န့ၣ် ခးတယာ်န့ၣ် ခးတယာ်တဘၣ်ယဲဘၣ် တၢ် မ့ၢ်ခီန့ၣ်အသံဒီးဘၣ်ဒိဒီး အိၣ်ဒုးအိၣ်ဘၣ်လီၤတံၢ်လံ တၢ်မ့ၢ်ခီဒီး အါဒီးစးလီၤမး ကသံပှဲၤကဘၣ်ဒိပှဲၤဒီးပတယာ် လီၤတံၢ်လီၤဆဲးတဘၣ် မ့ၢ်အဝဲဒၣ်ခဲခဲန့ၣ် လၢကမျၢၢ်တၢ်ဃ့ၢ်မှံဟးဖျိးအီၤဒ်န့ၣ် နဆိကမိၣ်န့ၣ် ခဲခဲန့ၣ် အိၣ်ပှဲၤကထိလံလီၤ. လၢနလဲၤနုာ်လီၤဘၣ်လၢတၢ်ပူၤအသိး နလဲၤသ့ၣ်ညါ နလဲၤဃုသ့ၣ်ညါ နလဲၤကွၢ်တၢ်အိၣ်သးဒီး နလဲၤသံကွၢ်ဝဲသ့ၣ်တၢ်အိၣ်သးသ့ၣ်တဖၣ်န့ၣ် ပက့ၤကွၢ်ကဒါက့ၤအီၤဒ်ဒီး ခဲအံၤဒီး ပထံဖိကီၢ်ဖိဒီး ဖဲကရူၢ်ခံဘ့ၣ်တကးဘၣ် ပထံဖိကီၢ်ဖိဖဲကရူၢ်ခံဘ့ၣ်အံၤ ပှၤဃ့ၢ်မှံဟးဖျိးဒီး ထံဖိကီၢ်ဖိဒီးကထီၣ်ဘးလၢ 200 ညါ, ဖဲကရူၢ်ခံဘ့ၣ်န့ၣ်လီၤ. ကရူၢ်ခံဘ့ၣ်န့ၣ် လၢကရူၢ်လၢအဂၤန့ၣ် စံၣ်ဒံးအိၣ်ဒံးဒီဒူၣ်ဒံး ကရူၢ်လၢအတယံာ်တဘိဒီး အဝဲဒၣ်ကမ့ၢ်ဘၣ်န့ၣ် တၢ်လၢ ဟီၣ်အိၣ်ဖျဲၣ်ကရူၢ်တကပၤ စံၣ်လဲၤစံၣ်လၢဝၤဒူဝၤတဝီအိၣ်ဒီဒူၣ်ညါ အိၣ်ဃဲဒီးလီၤန့ၣ် ဟးထီၣ်လၢ တၢ်ခံကရူၢ် ကဝဲကရူၢ် ပှၤအိၣ်န့ၣ်တၢ်မၤန့ၣ် ပှၤစံၣ်န့ၣ် ပှၤစံၣ်လၢ ပှၤပျံၤလၢအသ့ၣ်ကဟဲထီၣ်ဒ်တမ့ၢ်ဘၣ်, ပှၤပျံၤလၢကဘီယူၤသ့ၣ်ကဟဲခးတၢ်ယဲန့ၣ်အဃိသတးန့ၣ် အိၣ်ဃဲလီၤန့ၣ် အသ့ၣ်သ့ၣ်ဒ်အိၣ်ခးကၠိကျိဖးဒိၣ်လၢအယံၤယဲန့ၣ်ဒၣ် ပှၤပျံၤလၢအယံၤလီၤန့ၣ် ဝဲပှၤစံၣ် အိၣ်လၢတၢ်လီၢ်လၢ အဘံၣ်ဘၢတၢ်လီၢ် တတီၤတတီၤမးယဲန့ၣ် ဒီးပ ဃုသ့ၣ်ညါက့ၤလၢအသ့ၣ်သ့ၣ်အစံၣ်သ့ၣ်တဖၣ်အကျါန့ၣ်ဟီန့ၣ် တနီၤနီၤန့ၣ် အစံၣ်မံလၢမုၢ်နၤခီ မုၢ်ဆါခီလီၤ ဟးက့ၤလၢသဝီ ဟးက့ၤလၢအဟံၣ်, တနီၤနီၤဒ် စံၣ်ဖးထီၣ်လိၤယဲန့ၣ် စံၣ်ဖးထီၣ်လိၤလဲၤအိၣ်လၢတၢ်လီၢ်လၢ အလိၤယိာ်ဒီးန့ၣ် ကဲန့ၣ် အိၣ်တနီၤနီၤကဲန့ၣ် မ့ၢ်လၢဒ်နမ့ၢ်ဝဲဒၣ်ပှၤလၢအကွၢ်ဝဲဒၣ်ပှၤဆူးပှၤဆါမ့ၢ်နီၤ, ကဲသိးဒီးပှၤဃ့ၢ်မှံဟးဖျိး နလဲၤကွၢ်ဝဲဒၣ် နလဲၤကွၢ်ဝဲဒၣ်ပှၤဆူးပှၤဆါန့ၣ် ပှၤလၢအထံၣ်ဘၣ်တၢ်ကီတၢ်ခဲအဒိၣ်ကတၢၢ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်, တၢ်အိၣ်ဆူၣ်အိၣ်ချ့တကပၤန့ၣ် သးပှၢ်မ့ၢ်ဂ့ၤ ဖိသၣ်မ့ၢ်ဂ့ၤ အမိၢ်ဒၢမ့ၢ်ဂ့ၤ လီၤစဲးခဲအံၤန့ၣ် မ့ၢ်ခဲအံၤန့ၣ် ပက့ၤကွၢ်ကဒါက့ၤအီၤဒ်လၢ ပှၤဘၣ်ကီဘၣ်ခဲလၢဘၣ်ဒိ ဝဲဒၣ်တၢ်ကီတၢ်ခဲအိၣ်ဒီးအသ့ၣ်သ့ၣ်အီၤဒ် ပကတဲတၢ်အိၣ်ဆူၣ်အိၣ်ချ့တကပၤအီၤန့ၣ် တနီၤနီၤန့ၣ် အိၣ်လၢဟၢဖၢဝ့ၤဟၢဖၢလူအိၣ်တနီၤ တၢ်ဘၣ်လီၢ်ဘၣ်စးတအိၣ်ဘၣ် တၢ်တမ့ၢ်အီဘၣ်ထံလၢကစီဒီး လၢအိၣ်လၢဟံၣ်လၢဃီ ဘၣ်တနီၤအိၣ်ဒီး ဘျၢအီထံလၢ ထံခံကွၢ်ကၠီၤအီဘၣ်ထံအိၣ်ယဲတနီၤ ဝံၤဃဲဒီး လၢမိၢ်ဒၢသ့ၣ်တဖၣ် မိၢ်ဒၢသ့ၣ်တဖၣ်အိၣ်ဒီးလၢ တၢ်အိၣ်ဖှိၣ်အိၣ်စၢၤအဃိသတးန့ၣ် ခိၣ်မူနၢ်မူတနီၤအိၣ်ဒီဒူၣ် ဝံၤဃဲလီၤန့ၣ် လၢတၢ်လိၤကိၢ်ကိးဘၣ်တၢ်ချံယၤဘၣ်မနုၤလဲၣ်န့ၣ် အိၣ်ဒီဒူၣ် ဝံၤဃဲဒီးလီၤန့ၣ် အိၣ်ဒီးလၢ အမိၢ်ဒၢလၢအိၣ်ဖျဲၣ်ဒီးဖိဖၢဆါ အိၣ်ဖျဲၣ်ဒီးဖိလၢအဝဲဒၣ် လၢတၢ်ခဲကျါန့ၣ် အိၣ်ဒီးတနီၤအဃိသတးန့ၣ် က့ၤကွၢ်ကဒါဒီး တၢ်ကီတၢ်ခဲလၢအသ့ၣ်သ့ၣ်န့ၣ် အိၣ်ဝဲဒၣ်ကလုာ်ကလုာ်လီၤမး, ပှၤန့ၣ်တၢ်ကီတၢ်ခဲလၢအဒိၣ်ကတၢၢ်ဃီလီၤမး. ဃိးလၢတၢ်အီၣ်တၢ်အီကျါ တၢ်အီၣ်တၢ်အီတကပၤလၢ လၢထံမ့ၢ်ဂ့ၤ လၢတၢ်အီၣ်တၢ်အီလၢတၢ်အိၣ်မူပှၢ် မ့ၢ်ပှၤလၢဘံဘူခၣ်သးသ့ၣ်မ့ၢ်ဂ့ၤ အကလုာ်ကလုာ်လီၤမး. မ့ၢ်သးတၢ်သ့ၣ်တဖၣ်န့ၣ် အဒိတၢ်ကီတၢ်ခဲအိၣ်န့ၢ်ဝဲန့ၣ် အိၣ်ဃဲလၢတၢ်မံတၢ်ဂဲၤ မ့ၢ်က့ၤတၢ်နၤလၢကမ့ၢ်သ့ၣ်တဖၣ်န့ၣ် ဖိဒံဖိသၣ်န့ၣ် တၢ်ကီတၢ်ခဲ အိၣ်ဃဲယဲလၢန့ၣ် ပစိၤတၢ်ဃၣ်ဖျါအိၣ်တနီၤ ဒီးတၢ်အိၣ်စံၣ်ခူသူၣ်ယါလီၤ နကမၤကဲမုၢ်ဖးဆါ နကမၤဃု သ့ၣ်မုၢ်ဃိၣ်ဝၣ် နကမၤကဲထီၣ်တၢ်လၢ ကၠီၤမနုၤတမၤဝဲတဘူၣ်ယံၤဒီးအဃိသတးန့ၣ် အအိၣ်ဝဲယဲန့ၣ် တၢ်ကီတၢ်ခဲအိၣ်ဝဲဒၣ်သ့ၣ်သ့ၣ်န့ၣ် ကလုာ်ကလုာ်န့ၣ် မ့ၢ် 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 အဝဲဒၣ် ကျဲလီၢ်ခံကတၢၢ်အီၤမး တၢ်လၢယတသံကွၢ်ဘၣ်နၤဘၣ် တၢ်လၢနအဲၣ်ဒိးတဲအါထီၣ်အိၣ်တခါခါဒံး ဘၣ်မနုၤ အိၣ်လီၤဒီးအဂၤတခါဒုန့ၣ် ယထံၣ်ဘၣ်ဒၣ်လၢ ယပှၤကွဲးန့ၢ်ယၤလံန့ၣ် ပှၤဘၣ်သးမၤစၢၤဝဲဒၣ်ပှၤသုးက့တၢအိၣ်အံၤ နာ်က့ဒုန့ၣ် ကဘၣ်မၤစၢၤဝဲပှၢ်ကလဲၣ်အီၤဒုဒီး ယနဲၣ်န့ၢ်ဝဲသ့ၣ်ကျဲတဘၣ်အါယံၤဘၣ်. ပှၤတနီၤနီၤဒုအိၣ်လၢကီၢ်ပယီၤပူၤ တနီၤဒုအိၣ်လၢ ကီၢ်အဂၤကဲန့ၣ်အိၣ်ဒၣ် အဃိန့ၣ် နကတဲဒ်လဲၣ် လၢလီၢ်ခံကတၢၢ်လၢနံၣ်ကဆိၣ်န့ၣ် အဝဲဒၣ်န့ၣ် မ့ၢ်က့ၤကွၢ်ဒၣ်လၢခံကတၢၢ် ခဲအံၤပဒံးဘၣ်တၢ်ကီတၢ်ခဲကလုာ်ကလုာ်လီၤမး, တၢ်ကီတၢ်ခဲ တၢ်ကီတၢ်ခဲန့ၣ် လၢပပှၤထံဖိကီၢ်ဖိဒီး တၢ်ကီတၢ်ခဲကလုာ်ကလုာ်လီၤ. ဝံၤဃဲၤဒီးလၢ ပပှၤမၤတၢ်ကရၢကရိဖိဒီး လၢတၢ်ကီတၢ်ခဲန့ၣ် အိၣ်ကလုာ်ကလုာ်ယံၤလီၤ. ဒီးလၢ ဟီၣ်ကဝီၤဘၣ်မူဘၣ်ဒါဖဲအံၤသ့ၣ်နၤဒီး တၢ်ရဲၣ်တၢ်ကျဲၤကဘၣ်ကျဲၤလၢထံဖိကီၢ်ဖိအဂီၢ် ဝံၤဃဲၤဒီးန့ၣ် လၢကဘၣ်ရဲၣ်ဘၣ်ကျဲၤလၢ တၢ်ဟူးတၢ်ဂဲၤလၢဒုၣ်ဒါတကပၤ ကဘၣ်တြီသၢဒီသဒၢဒံးလၢတၢ်ကီတၢ်ခဲ ကအိၣ်န့ၢ်ဝဲယံၤလီၤ. အဃိသတးန့ၣ် ဒ်ပသမူသကိးပုၢ်ဝဲၢ်ဖိ အိၣ်လၢထံချၢမ့ၢ် အိၣ်လၢကီၢ်ချၢမ့ၢ်ဂ့ၤ အိၣ်လၢအယံၤဂ့ၤအဘူးဂ့ၤန့ၣ် အဲၣ်ဒိးမၤ ပမုၢ်လၢ်လၢအဲၣ်ဒိးဖီၣ်လီၤစုမၤသကိးကဒါဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤလၢ လဲၤတၢ်မဲာ်ညါလၢကတြီသၢဒီသဒၢဒုၣ်ဒါသ့ၣ်တဖၣ်န့ၣ် ကလိၣ်ဝဲဒၣ်တၢ်ကလုာ်ကလုာ်လီၤ. တၢ်အီၣ်တၢ်အီဒီးကလိၣ်ဝဲယံၤလီၤ. ပှၤလဲၤတၢ်မဲာ်ညါသ့ၣ်တဖၣ် ဒီးကျိချံပှၤသၣ်သ့ၣ်တၢ် ကသံၣ်ကသီသ့ၣ်လၢမနုၤဒုး တၢ်လၢအဂၤန့ၣ် ကလိၣ်ဝဲဒၣ်ကလုာ်ကလုာ်ယံၤလီၤ. ဒီးပသုးဖိသံၣ်ဖိလၢအိၣ်တၢ်မဲာ်ညါသ့ၣ်တဖၣ်န့ၣ် ဒီးတခါဒီးဝံၤဃဲၤန့ၣ်လၢပထံဖိကီၢ်ဖိလၢဘၣ်ကီဘၣ်ခဲလၢ ဘၣ်ဃ့ၢ်လၢ တၢ်ကီတၢ်ခဲပူၤလၢ တပှီၢ်ပူၤလၢ ကစဲးကျါကလိကျါ အိၣ်ဝဲဒၣ်တၢ်လီၢ်တီၤဒီး အသ့ၣ်ကလိၣ်ဘၣ်ဝဲဒၣ် မၤစၢၤလၢ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤ ကလိၣ်ဘၣ်ဝဲအကလုာ်ကလုာ်လီၤမး. အဃိသတးန့ၣ် ဒ်တၢ်သ့ၣ်တဖၣ်န့ၣ် ပတမူတကိးထံဖိကီၢ်ဖိ ထံချၢကီၢ်ချၢ အိၣ်လၢအယံၤဘူးမ့ၢ်နာ်က့အီၤန့ၣ် ပမုၢ်လၢ်လၢ မၤသကိးစၢၤဝဲ ဝံၤဃဲၤဒီး လၢတၢ်မၤစၢၤကဟဲ လိၣ်ဘၣ်တၢ်မၤစၢၤအကလုာ်ကလုာ်လီၤမး. အဃိသတးန့ၣ် ပမုၢ်လၢ်လၢပဖီၣ်လီၤစုမၤသကိးတၢ်ကိးဂၤဒဲးန့ၣ် လၢခံကတၢၢ်န့ၣ် ကတဲဘၣ်စၢၤ ထဲအံၤလီၤမးနီၤ. တၢ်ဘျုးဖးဒိၣ်. မ့ၢ် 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 တၢ်ဘျုးဖးဒိၣ်နီၤ. နၤလၢအဂ့ၤ.